နံၤလၢအဂ့ၤကိးဂၤဒဲးလီၤ. ပှၤလၢဟဲလၢယွၤအမံၤ, မ်ဘၣ်ဆိၣ်ဂ့ၤကိးဂၤတက့ၢ်. ပဆၢဂ့ၤလၢယွၤအမံၤန့ၣ်လီၤ. မ့ၢ်ကပဝဲသရၣ်ဒိၣ်ဒု ဒုးသ့ၣ်ညါယၤဝံၤလံ. ဘၣ်ဆၣ်ဒီးတၢ်လၢအရ့ဒိၣ်အိၣ်တ့ၢ်ဝဲဒၣ်တခါဖိ, ပှၤတနီၤနီၤကွၢ်ယၤဒီးကသ့ၣ်ညါယၤကအိၣ်, ဒီးပှၤတနီၤနီၤတသ့ၣ်ညါယၤဘၣ်. လီၤဆီဒၣ်တၢ် ပှၤလၢတသ့ၣ်ညါယၤတနီၤန့ၣ်, အဝဲကွၢ်ဝဲဒၣ်ယတၢ်အိၣ်သးလီၤတံၢ်လီၤဆဲး, ဒီးဆိကမိၣ်ယၤလၢဖိသၣ်ခွါ ယဘၣ်က့ၤစံးဆၢအီၤကီခဲဒိၣ်မးလၢယဂီၢ်ဒိၣ်မးလီၤ. ဒီးပှၤတနီၤနီၤဒီး ဒ်သိးယမါကအိၣ်အဂီၢ် မ့ၢ်ယလဲၤပှ့ၤအိၣ် စၣ်ပှ့ၣ်စ့ တၢ်ကီလံ. ယအဲၣ်ဒိးဒုးသ့ၣ်ညါလီၤ. ယတမ့ၢ်ဖိသၣ်ခွါဘၣ်. ယအိၣ်ဒီးမါ လၢအလီၤအဲၣ်လီၤကွံ လၢယွၤဟ့ၣ်န့ၢ်သါယၤ, ဒီးဖိမုၣ် လၢအလီၤအဲၣ်လီၤကွံ လၢယွၤဟ့ၣ်န့ၢ်သါယၤတဂၤစ့ၢ်ကီးန့ၣ်လီၤန့ၣ် ယအဲၣ်ဒိးဒုးသ့ၣ်ညါ လၢဆၢကတီၢ်ဒီးနၣ်ရံၣ်စ့ၢ်ကီးန့ၣ်လီၤ. တချုးယစံးကတိၤယွၤအကလုၢ်ကထါတၢ်မ့ၢ်တၢ်တီဒံးဘၣ်ဒီး, ယအဲၣ်ဒိးဟ့ၣ်ဒိတၢ်ဒိတဲာ်ဖိတခါ, တဘျီန့ၣ် သရၣ်တဂၤစံးဝဲဒၣ်, လၢတၢ်အိၣ်ဖှိၣ်တဖုန့ၣ် ဒူၣ်ဖိထၢဖိတဒူၣ် အဝဲထိဝဲဒၣ်ထံၣ် ဒီးအတၢ်ပာ်န့ၢ်အီၤ, ဒီးပှၤဘၣ်မူဘၣ်ဒါသ့ၣ်တဖၣ် ဆဲးကျၢအီၤ phone လၢအထံၣ်ပာ်ဝဲဒၣ်အဂ့ၢ်, ပှၤလၢအထိတၢ်အီၤန့ၣ် အဝၤ, ဘၣ်ဆၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ဒုးသ့ၣ်ညါန့ၣ် အဝၤတအိၣ်ဘၣ် အိၣ်လၢအမါ, အမါန့ၣ်သူၣ်ခုသးခုဒိၣ်မး, ခီဖျိလၢ ကဘၣ်ဒိးန့ၢ်စ့ အါအါဂီၢ်ဂီၢ်အဃိလီၤ. ဘၣ်ဆၣ်ဒီးဆိကမိၣ်ထီၣ်က့ၤဝဲဒၣ်လီၤ. တၢ်ဂ့ၢ်တခါအံၤန့ၣ် ယကဘၣ်ဒုးသ့ၣ်ညါ နၢ်ပၢၢ်ယဝၤလၢကျဲဒ်လဲၣ် အဂ့ၢ်ဒ်လဲၣ်, အဝၤန့ၣ်အိၣ်ဒီးသးအတၢ်ဆါ နှလုံးရောဂါ, မ့ၢ်ဒုးသ့ၣ်ညါတဘျီဃီဒီး သူၣ်ခုသးခုတလၢကွံာ်ဒီး တၢ်ဘှံးကတီၤဒီးအသးဟးထီၣ်သ့အဃိဒီး အဝဲဘၣ်ယိၣ်တၢ်စ့ၢ်ကီးလၢအဝၤအဂီၢ်န့ၣ်လီၤ. ဒီးမါတဂၤအံၤန့ၣ်မၤတဘၣ်ဘၣ်, လၢခံန့ၣ် လဲၤဝဲဒၣ်ဆူတၢ်အိၣ်ဖှိၣ်သရၣ်အိၣ်ဧါဒီး, တၢ်အိၣ်ဖှိၣ်သရၣ် ဟ့ၣ်ကူၣ်ဟ့ၣ်ဖးအီၤ, နတၢ်ကီတၢ်ခဲန့ၣ်တမ့ၢ် တၢ်ကီတၢ်ခဲဖးဒိၣ်မးန့ၣ်, ယမၤစၢၤနၤသ့လီၤ. မုၢ်ဆ့ၣ်ထီၣ်တနံၤန့ၣ် လဲၤဝဲဒၣ် လၢဒူၣ်ဖိထၢဖိတဒူၣ်အအိၣ်, လီၤဆီဒၣ်တၢ်လၢဝၤတဂၤအအိၣ်, ဒီးကတိၤသကိးတၢ်ဒီး, ကတိၤသကိးတၢ်သကိးတၢ်ဝံၤလီၢ်ခံန့ၣ် တဲဝဲဒၣ်, စီၤမတၤဧၢ, အခဲအံၤယအဲၣ်ဒိးဟ့ၣ်နၤ တၢ်အဒိအတဲာ်ဖိတခါမး, အခဲအံၤန့ၣ် နစ့မ့ၢ်အိၣ် အကလီၢ် 15000 န့ၣ် နကမၤတၢ်မနုၤလဲၣ်. အဝဲတၢ်အဒိလီၤနီၤ, ယဟ့ၣ်နၤ. ဒီးပှၤတဂၤန့ၣ်ကွၢ်ဝဲဒၣ်တၢ်အိၣ်ဖှိၣ်သရၣ်အမဲာ်ဒီး, သရၣ်ဧၢ, အခဲအံၤန့ၣ် ယစ့မ့ၢ်အိၣ် အကလီၢ် 15000 န့ၣ်မး, ယကဟ့ၣ်နၤတၢ်ဆံဆဲၣ်ပူတပူဒဲး. တၢ်အိၣ်ဖှိၣ်သရၣ်န့ၣ် ဒုးအနၢ်ဟူတၢ်ဆံဆဲၣ်ပူတပူန့ၣ် သူၣ်ခုသးခုသူၣ်ဖှံသးညီတုၤဒၣ်လဲာ် တၢ်ဘှံးထီၣ်ဒီးအသးဟးထီၣ်သးန့ၣ်လီၤ. တၢ်အိၣ်ဖှိၣ်သရၣ်သ့ၣ်ညါဝဲဒၣ်တၢ်အိၣ်ဖှိၣ်သးလီၤတံၢ်လီၤဆဲး, ဘၣ်ဆၣ်ဒီးတၢ်အိၣ်ဖှိၣ်မ့ၢ်တသ့ၣ်ညါအတၢ်အိၣ်ဖှိၣ်သရၣ် အတၢ်ပာ်သးလီၤတံၢ်လီၤဆဲးဘၣ်, ကတိၤဒၣ်ယိယိဖိလီၤ. အဃိသတးဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်တညီစ့ၢ်ကီးဘၣ်. ပမ့ၢ်အိၣ်ဒီးသးအတၢ်ဆါ, ပသးဟးထီၣ်ကလီကလီသ့ဝဲဒၣ်လီၤ. လီၤဆီဒၣ်တနံၤညါအံၤစ့ၢ်ကီး, ယွၤအကလုၢ်ကထါ လၢယကစံးယကတိၤန့ၣ် ကမ့ၢ်တၢ်ယိယိဖိလီၤ. ဘၣ်ဆၣ်ဒီးပအိၣ်ဒီးသးအတၢ်ဆူးတၢ်ဆါဒ်လဲၣ်န့ၣ် ယတသ့ၣ်ညါဘၣ်. လၢနီၢ်ခိအနီၢ်သးတသ့ၣ်ညါဘၣ်. ဘၣ်ဆၣ်ဒီးတၢ်ဘၣ်ထွဲလိာ်သးမ့ၢ်အိၣ်ဒီးပှၤဘၣ်ဖုးဒီး ဝံသးစူၤဘၣ်ယၤတက့ၢ်. ဒီးတနံၤညါအံၤ လၢသးတၢ်ဂံၢ်တၢ်ဘါအဂီၢ်, ယဃုထဲယလံာ်စီဆှံ ဖဲလံာ်မးသဲအဆၢဒိၣ် 13, 31 တုၤလၢ 33 န့ၣ်လီၤ. မုၢ်မဆါတနံၤညါအံၤန့ၣ် ပမ့ၢ်ကွၢ်ကဒါက့ၤ လၢဟီၣ်ခိၣ်အမဲာ်ဖံးခိၣ် တၢ်အိၣ်သးသ့ၣ်တဖၣ်န့ၣ် ပကထံၣ်ဘၣ် တၢ်လၢအတံၢ်နီၣ်အိၣ်, ဒီးတၢ်လၢအတတံၢ်နီၣ်သ့ၣ်တဖၣ်အိၣ်ဝဲဒၣ်. ပမ့ၢ်ဘၣ်တဲလၢပယီၤကျိာ်န့ၣ်မ့ၢ်တၢ်အတု ဒီးတၢ်အစ့အိၣ်ဝဲဒၣ်လီၤ. ဒီးပမ့ၢ်ကွၢ်လၢတၢ်အီၣ်တၢ်အီတကပၤန့ၣ် ပကထံၣ်ဘၣ် တၢ်အစ့သ့ၣ်တဖၣ်အိၣ်အသိး တၢ်အတုသ့ၣ်တဖၣ်အိၣ်လီၤ. ဆီဒံၣ်ဒၣ်လဲာ်အိၣ်ဒီးအတု, ပှၤလၢအဒုးအိၣ်ထီၣ်တၢ်သ့ၣ်တဖၣ်အိၣ်လီၤ. တၢ်ဖံးတၢ်ညၣ်သ့ၣ်တဖၣ်ဒၣ်လဲာ်အိၣ်ဒီးအတု, ဒီးပှၤလၢအဒုးအိၣ်ထီၣ်တၢ်သ့ၣ်တဖၣ်အိၣ်ဝဲဒၣ်လီၤ. ပထံၣ်ဘၣ် လၢတၢ်အီၣ်တၢ်အီတကပၤ, တၢ်အတံၢ်နီၣ်တၢ်အတတံၢ်နီၣ်သ့ၣ်တဖၣ် ဒ်န့ၣ်အသိးလီၤ. ပမ့ၢ်ကွၢ်က့ၤ လၢတၢ်ဖိတၢ်လံၤ တၢ်ပီးတၢ်လီတကပၤစ့ၢ်ကီးန့ၣ် အိၣ်ဒီးအတုၤ, အိၣ်ဒီးအစ့လီၤ. အန့ၣ်တနံၤန့ၣ် ယတၢ်လဲၤပှ့ၤန့ၣ် ယဖိ founder ဒီးဆဲးကစၢ်န့ၣ်ကွၢ်ယၤဒီး နသးလီကီအစ့ဧါ အတုၤဧါ, ဒီးပသးလီကီအစ့န့ၣ် အတုၤပသးမၤတၢ်မနုၤလဲၣ်, ဈေးတသိပ်ကွာဘၣ်ဒဲး. အအံၤမ့ၢ်ဝဲဒၣ်တၢ်ပီးတၢ်လီ, ဒ်န့ၣ်အသိး ပမ့ၢ်ကွၢ်လၢစဲးဖီကၤတကပၤစ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးလီၤ. ပထံၣ်ဘၣ်တၢ်ပီးတၢ်လီ, ဒီးတၢ်ဖိတၢ်လံၤ ဒ်န့ၣ်အသိး ပမ့ၢ်ကွၢ်ကဒါက့ၤ လၢပှၤကညီတကပၤစ့ၢ်ကီးန့ၣ် အိၣ်ဒီးအတုၤ, အိၣ်ဒီးအစ့စ့ၢ်ကီးလီၤ. ပှၤတနီၤန့ၣ် ကစၢ်ယွၤတ့လီၤအီၤ လၢအမိၢ်ဒၢလၢ်ပူၤန့ၣ် ပိာ်မုၣ်လီၤ. ဒီးဟဲအိၣ်ဖျဲၣ်ထီၣ်ဒ်ပိာ်မုၣ်တဂၤအသိးလီၤ. ဒိၣ်ထီၣ်ဒ်ပိာ်မုၣ်တဂၤအသိးလီၤ. ဘၣ်ဆၣ်ဒီးတၢ်အပိာ်မုၣ်တဂၤန့ၣ် တုၤအဒိၣ်ထီၣ်ဒီး တသးလီကီက့ၤဝဲဒၣ် အပိာ်မုၣ်အက့ၢ်အဂီၤဘၣ်. မၤသးဒ်သိးအပိာ်ခွါလီၤ. တဘၣ်ယီၤန့ၣ် တဘၣ်လဲၤကီၢ်လၢဖိမုၣ်တဂ့ၤတကဲးဘၣ်. သးဒိၣ်ဝဲဒၣ်, နဘၣ်ကီၢ်လၢဖိခွါ လၢအဝဲတဂၤအဂီၢ်ဒုးမ့ၢ်ပိာ်ခွါလီၤ. ဘၣ်ဆၣ်ဒီးတမ့ၢ်ပိာ်ခွါလၢတံၢ်နီၢ်ဘၣ်, အတုၤလီၤ. ဒ်န့ၣ်အသိးပမ့ၢ်ကွၢ် ပှၤတနီၤနီၤန့ၣ် ကစၢ်ယွၤတ့လီၤအီၤ လၢအမိၢ်ဒၢလၢ်ပူၤ ပိာ်ခွါလီၤ. ဟဲအိၣ်ဖျဲၣ်ထီၣ်ပိာ်ခွါလီၤ. တၢ်အပိာ်ခွါဒီးတုၤအဒိၣ်ဒီး တသးလီကီက့ၤအပိာ်ခွါအက့ၢ်အဂီၤလၢၤဘၣ်. တုၤဒၣ်လဲာ်ဘၣ်ဆီတလဲက့ၤ က့ၢ်အဂီၤသ့ၣ်တဖၣ် လၢကျိၣ်စ့ လၢအကယၤလၢအကထိ အဝဲသ့ၣ်ထံၣ်လိာ်သးဒ်သိး ပှၤအပိာ်မုၣ်လီၤ. ဘၣ်ဆၣ်ဒီး တမ့ၢ်အပိာ်မုၣ်အစွ့ၣ်စ့ၢ်ကီးဘၣ်. တမ့ၢ်ထဲလၢပှၤကညီဘၣ်. တနံၤညါအံၤ ပကဘၣ်သ့ၣ်ညါလီၤ. ကစၢ်ယွၤဒၣ်လဲာ် အိၣ်ဒီးအတုၤ, အိၣ်ဒီးအစ့စ့ၢ်ကီးလီၤ. ယွၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤ တၢ်အိၣ်မူအထူအယိာ်န့ၣ် အိၣ်ထဲတဂၤသနာ်က့န့ၣ် ပမ့ၢ်ကွၢ်ကဒါက့ၤလၢမုၢ်မဆါတနံၤညါအံၤ လၢဟီၣ်ခိၣ်အမဲာ်ဖံးခိၣ် ပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဝဲဒၣ်လၢအကကွဲၢ် 7000 ဘျဲၣ် 8000, ဒီးပှၤဟီၣ်ခိၣ်ဖိကလုာ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ 6000 ဘျဲၣ် 7000, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အိၣ်ဒီးအကစၢ်ယွၤဒၣ်ဝဲလီၤ. အိၣ်ဒီးအတၢ်နာ်အတၢ်သိၣ်တၢ်သီဒၣ်လဲာ် အဝဲသ့ၣ်အိၣ်မူထွဲမၤထွဲဝဲဒၣ်လီၤ. အပထံၣ်ဘၣ်ယွၤ အိၣ်ဒီးအတုၤအစ့, တမ့ၢ်ထဲလၢယွၤဘၣ်. ခရံာ်လၢဟ့ၣ်ပှၤတၢ်အုၣ်က့ၤခီၣ်က့ၤ တၢ်မူအထူအယိာ်တဂၤစ့ၢ်ကီးန့ၣ် အိၣ်ဒီးအတုၤ, အိၣ်ဒီးအစ့စ့ၢ်ကီးလီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 24 ဆၢဖိ 5 ဖဲန့ၣ် ကစၢ်ယ့ၣ်ၡူးခရံာ်တဲဆိပာ်စၢၤဝဲဒၣ် တၢ်ဂ့ၢ်တခါအံၤန့ၣ်, ပှၤအါဂၤ ကဟဲလၢယမံၤ, ကစံးလီၤအသးလၢအမ့ၢ်ခရံာ်, ကလီန့ၢ်ပှၤအါဂၤ, တမ့ၢ်ပှၤတဂၤဘၣ် ပှၤခံဂၤ, ပှၤအါဒံအါဂၤန့ၣ် ကဟဲဝဲဒၣ်, ကစံးလီၤအသးလၢအမ့ၢ်ခရံာ်လီၤ, ကလီန့ၢ်ပှၤလီၤ. ဒီးပမ့ၢ်ကွၢ်လၢမုၢ်မဆါတနံၤညါအံၤ ကစၢ်ယ့ၣ်ၡူးခရံာ်အတၢ်ကတိၤသ့ၣ်တဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်လီၤ. ပမ့ၢ်ကွၢ်လၢတရူးကီၢ်န့ၣ် တၢ်ဘူၣ်တၢ်ဘါကရၢအိၣ်ဒၣ်တဖု, ပှၤတဖုန့ၣ်စံးဝဲဒၣ်လီၤ ကစၢ်ယ့ၣ်ၡူးခရံာ် ဟဲဝဲဒၣ်ခံဘျီတဘျီလံ. ကစၢ်ယ့ၣ်ၡူးခရံာ်အတၢ်ဟဲတဘျီညါအံၤန့ၣ် ဟဲလိၣ်ထီၣ်သ့ၣ်အပိာ်မုၣ်ဒဲး, အဝဲသ့ၣ်အိၣ်ဒီးတၢ်ဘူၣ်တၢ်ဘါကရၢသ့ၣ်တဖၣ် တၢ်သိၣ်တၢ်သီသ့ၣ်တဖၣ်, ပှၤပိာ်အခံအိၣ်ဝဲဒၣ်အါဒံအါဂၤ, တၢ်ဘူၣ်တၢ်ဘါကရၢတခါအံၤန့ၣ် ရၤလီၤအသး လၢကီၢ်ပယီၤပူၤစ့ၢ်ကီး ပထံၣ်ဘၣ်ဝဲဒၣ် တၢ်ဘါကရၢန့ၣ် ပှၤကိးလၢ ယေရှုသရုပ်မအဖွဲ့, ခီဖျိလၢအဝဲသ့ၣ်စံးလီၤသးလၢ ကစၢ်ယ့ၣ်ၡူးခရံာ် ဟဲလိၣ်ထီၣ်သးလၢအပိာ်မုၣ်အဃိလီၤ. ဒီးပှၤကချ့ၣ်ဖိတဂၤန့ၣ် အိၣ်ဝဲဒၣ်လီၤ. စံးလီၤသးလၢအမ့ၢ်ယဟိဝၤ ကစၢ်ယွၤ လၢဟဲလိၣ်ထီၣ်သးလၢပှၤကညီလီၤ. အပထံၣ်ဘၣ် တၢ်အတတံၢ်နီၢ်သ့ၣ်တဖၣ် တၢ်အတုၤသ့ၣ်တဖၣ်အံၤန့ၣ် ဟဲအိၣ်ထီၣ်ဝဲဒၣ် လၢပစိၤဆၢကတီၢ် လၢကျဲအါမံၤကျဲအါမျိုးစ့ၢ်ကီးန့ၣ်လီၤ. ယွၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤ, ယွၤလၢပနာ်အီၤကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် မ့ၢ်အိၣ်ဒီးအတုၤအစ့န့ၣ် တနံၤညါအံၤ ပဝဲ ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးတၢ်လၢအတံၢ်နီၢ်အိၣ်, တတံၢ်နီၢ်အိၣ်, တၢ်အတုၤအိၣ်, တၢ်အစ့အိၣ်ဝဲဒၣ်န့ၣ်လီၤ. အဃိတနံၤညါအံၤ တၢ်ဂ့ၢ်လၢယသးအိၣ်ဟ့ၣ်ခီဟ့ၣ်နီၤန့ၣ် အခဲအံၤမး ဟဲတုၤဝဲဒၣ်. တၢ်ဂ့ၢ်န့ၣ်မ့ၢ်ဝဲဒၣ် ခရံာ်ဖိတံၢ်နီၢ်တဂၤအတၢ်အိၣ်မူန့ၣ် မ့ၢ်တၢ်အိၣ်မူဒ်လဲၣ်. ပှၤခရံာ်ဖိတံၢ်နီၢ်တဂၤအတၢ်အိၣ်မူန့ၣ် မ့ၢ်တၢ်အိၣ်မူဒ်လဲၣ်. အဃိသတးဒီးပမ့ၢ်ကွၢ်ကဒါက့ၤလံာ်မးသဲအဆၢဒိၣ် 13 ပူၤန့ၣ် ပထံၣ်ဘၣ်တၢ်ဒိတၢ်တဲာ်နွံခါ လၢကစၢ်ယ့ၣ်ၡူးခရံာ်ဒိလီၤဝဲဒၣ် ဘၣ်ဃးဒီးမူခိၣ်ဘီမုၢ်အဂ့ၢ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒါက့ၤလံာ်တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤဒိသ့ၣ်တဖၣ်န့ၣ် တစရီန့ၣ် အခါ 40 50 ဘၣ် အိၣ်ဝဲဒၣ်လီၤ. ဘၣ်မနုၤအဃိသတး ကစၢ်ယ့ၣ်ၡူးခရံာ် ဟ့ၣ်ဝဲဒၣ်တၢ်အဒိအတဲာ်လဲၣ်. တၢ်လၢတၢ်အဒိအတဲာ်န့ၣ် တမ့ၢ်တၢ်အနီၢ်ကီၢ်ဘၣ်. မ့ၢ်ဒ်သိးပှၤဂီၢ်မုၢ်သ့ၣ်တဖၣ်, ပျဲၢ်ဖိဘီၣ်ဖိသ့ၣ်တဖၣ်, ဒ်သိးကနၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤ အခီပညီလၢာ်လၢာ်ဆ့ဆ့ကသ့ဝဲဒၣ်အဂီၢ်န့ၣ်, ကစၢ်ယ့ၣ်ၡူးခရံာ်ဟံးန့ၢ်ဝဲဒၣ်တၢ်အဒိအတဲာ်သ့ၣ်တဖၣ် ဒ်ပှၤဂီၢ်မုၢ်ထံၣ်ဝဲဒၣ် သ့ၣ်ညါနၢ်ပၢၢ်ဝဲဒၣ်အသိးစ့ၢ်ကီးန့ၣ်လီၤ. အဃိသတးတနံၤညါအံၤ လၢလံာ်စီဆှံ ကစၢ်ယ့ၣ်ၡူးခရံာ်အတၢ်ကတိၤဒိ လၢနွံထံၣ်လၢလံာ်မးသဲ 13 ပူၤန့ၣ်, ပကမၤလိသကိးခံထံၣ် လၢကစၢ်ယ့ၣ်ၡူးခရံာ်အဲၣ်ဒိးဒိလီၤ ပှၤခရံာ်ဖိအတၢ်အိၣ်မူခံကလုာ် လၢဆၢကတီၢ်ဒီးနၣ်ရံၣ်အံၤန့ၣ်လီၤ. တၢတကလုာ်န့ၣ် ခရံာ်ဖိလၢအလီၤဂာ်ဒ်သိးကိၣ်မံၣ်, ပတဲလၢကိၣ်မံၣ်ခရံာ်ဖိ, ပယီၤကျိာ်န့ၣ် တဆ့, တဆ့ခရံာ်ယၤ ဘၣ်ဃးဒီး တၢ်ကတိၤကိၣ်မံၣ်တခါအံၤန့ၣ် ပှၤယူဒၤဖိသ့ၣ်တဖၣ်ညီနုၢ်, သူညီနုၢ်, ထံၣ်ညီနုၢ်အဖီခိၣ်ဒီး ကစၢ်ယ့ၣ်ၡူးခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ်ကဒါက့ၤ လၢလံာ်စီဆှံပူၤအါဒၣ်တၢ်တက့ၢ်န့ၣ် ကစၢ်ယ့ၣ်ၡူးခရံာ် ဒီးတၢ်ဒိတၢ်တဲာ်ဖိသ့ၣ်တဖၣ်အံၤန့ၣ် ဒိတဲာ်ဝဲဒၣ်လၢတၢ်အၢတၢ်သီတကပၤ, တၢ်လၢအတဂ့ၤအတဝါတကပၤစ့ၢ်ကီးန့ၣ်လီၤ. ပမ့ၢ်ကွၢ် 2 မိၤၡ့ အဆၢဒိၣ် 12 အဆၢဖိ 15, 16, လံာ်မၢ်ကူး အဆၢဒိၣ် 8 အဆၢဖိ 16, ဒီး 1 ကရံၣ်သူး အဆၢဒိၣ် 5 အဆၢဖိ 6, 7, ဒီးလံာ်ကလၤတံ အဆၢဒိၣ် 5 အဆၢဖိ 9, ပထံၣ်ဘၣ်ဝဲဒၣ် ကိၣ်မံၣ်အခီပညီအါဒၣ်တၢ်တက့ၢ်န့ၣ်လၢ တၢ်အၢတၢ်သီတၢ်တဂ့ၤတၢ်တဘၣ်တကပၤန့ၣ်လီၤ. ဘၣ်ဆၣ်ဒီးလၢလံာ်မးသဲ 13 ပူၤန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်ဒိလီၤဝဲဒၣ်လၢ မူခိၣ်ဘီမုၢ်အဂ့ၢ်န့ၣ်လီၤ. အဃိတနံၤညါအံၤ ပကဘၣ်သ့ၣ်ညါဝဲဒၣ်လီၤ. ကိၣ်မံၣ်လၢလံာ်စီဆှံပူၤန့ၣ် အါဒၣ်တၢ်တက့ၢ်န့ၣ် ဘၣ်တၢ်ဒိလီၤလၢတၢ်အၢတၢ်သီတကပၤလီၤ. ဒ်န့ၣ်အသိး မုၢ်မဆါတနံၤညါအံၤန့ၣ် ကိၣ်မံၣ်သ့ၣ်တဖၣ်န့ၣ် ပှၤသူဝဲဒၣ်လၢကျဲဒ်လဲၣ်. တနီၤနီၤသူဝဲဒၣ်လၢတၢ်အီၣ်တၢ်အီတကပၤလီၤ. ဒ်န့ၣ်အသိးလီၤ ပမ့ၢ်လဲၤကွၢ်လၢကစၢၢ်ခိၣ်ကလိကျါန့ၣ် ပထံၣ်ဘၣ်ဝဲဒၣ်ကိၣ်မံၣ်သ့ၣ်တဖၣ်န့ၣ် ဘၣ်တၢ်စူၢ်လီၤလၢဃုသးသပၢၤသ့ၣ်တဖၣ်အပူၤ, ဒီးမၤဖးထီၣ်တၢ်လီၤ. ဃုလၢဘၣ်တၢ်ဖးထီၣ်သ့ၣ်တဖၣ်အံၤန့ၣ် ဘၣ်တၢ်ဆီလီၤအီၤလၢလီၢ်ဆၢခိၣ် လၢကမၤကိၢ်ထီၣ်တၢ်လီၤ. ဝၤဖီဝဲဒၣ်လီၤ. ဒီးအသဝံသဝါဖိသ့ၣ်တဖၣ်ဟဲထီၣ်ဝဲဒၣ်တၢ် အသဝံသဝါဖိသ့ၣ်တဖၣ်န့ၣ် အပှဲၤန့ၣ်လုၢ်ဒိၣ်ပှ့ၤဒိၣ်နီၢ်မး, အဃိပှၤတဒ်ဟးထီၣ်လၢတၢ်ကျဲနီတခါဘၣ်. ပှၤဟံးန့ၢ်ခဲလၢာ်ခဲဆ့ ဒီးတၢ်အသဝံသ့ၣ်တဖၣ်န့ၣ် ကဲထီၣ်တၢ်အထံအနိ, ဒီးပှၤခိးဝဲဒၣ်, ဒီးပှၤတနီၤဒုးအိၣ်ဝဲဒၣ်ဘဲဒိၣ်မးလီၤ. အဃိသတးဒီးပထံၣ်ဘၣ်လၢကိၣ်မံၣ် လၢမုၢ်မဆါတနံၤညါအံၤ လၢလံာ်စီဆှံပူၤ လၢနီၢ်ခိ လၢဆၢကတီၢ်ခဲအံၤန့ၣ်လီၤ. ဘၣ်ဆၣ်ဒီးပမ့ၢ်ကွၢ်ကဒါက့ၤလံာ်မးသဲအဆၢဒိၣ် 13 ကိၣ်မံၣ်တခါအံၤန့ၣ် တမ့ၢ်လၢနီၢ်ခိတၢ်အီၣ်တၢ်အီတၢ်အိၣ်တၢ်အီၣ်တကပၤဘၣ်. ပကထံၣ်ဘၣ်ဖဲလံာ်မးသဲအဆၢဒိၣ် 16 အဆၢဖိ 6 ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်လီၤ. ပလီၢ်သုသးလၢပှၤဖၤရံၤၡဲ လၢစးဒုကဲအကိၣ်မံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤဒိတခါအံၤန့ၣ် ပျဲၢ်ဖိဘီၣ်ဖိတနၢ်ပၢၢ်ဝဲဒၣ်ဘၣ်. ဆိကမိၣ်လၢနီၢ်ခိအကိၣ် သးကလဲၤပှ့ၤကိၣ် လီၢ်ခံန့ၣ် ကစၢ်ယ့ၣ်ၡူးဒုးသ့ၣ်ညါက့ၤဝဲဒၣ်လၢ အဆၢဖိ 12 ဖဲန့ၣ်န့ၣ် ဖၤရံၤၡဲစးဒုကဲသ့ၣ်တဖၣ် အတၢ်သိၣ်တၢ်သီ အတၢ်သိၣ်လိနဲၣ်ယုာ်န့ၣ် ကစၢ်ယ့ၣ်ၡူးခရံာ်ဒိလီၤဝဲဒၣ်လၢ ကိၣ်မံၣ်န့ၣ်လီၤ. ပမ့ၢ်ကွၢ်ကဒါက့ၤ တမ့ၢ်လၢပစိၤဆၢကတီၢ်အံၤမး ခရံာ်ဖိတၢ်ဘူၣ်တၢ်ဘါကရၢကရိသ့ၣ်တဖၣ်အိၣ်ဝဲဒၣ်အါမးဘၣ်. လၢကစၢ်ယ့ၣ်ၡူးခရံာ်အစိၤဒၣ်လဲာ်ပထံၣ်ဘၣ် တၢ်ဘူၣ်တၢ်ဘါကရၢကရိအိၣ်ဝဲဒၣ်သၢခါ, ဖၤရံၤၡဲ, စးဒုကဲ, ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, ပှၤသ့ၣ်တဖၣ်အံၤန့ၣ် တဖုဒီးတဖုန့ၣ် တမ့ၢ်ဘၣ်လိာ်ဖိးဒ့လိာ်သးစ့ၢ်ကီးဘၣ်. ဘၣ်ဆၣ်ဒီးမ့ၢ်ဘၣ်ထီဒါကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်အိၣ်ပိာ်လိာ်သး မၤစၢၤလိာ်သးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးလံာ်မးသဲအဆၢဒိၣ် 23 အဆၢဖိ 27, 28 န့ၣ် ကစၢ်ယ့ၣ်ၡူးခရံာ်ဒိလီၤအဝဲသ့ၣ်အတၢ်အိၣ်မူလၢ တၢ်သွၣ်ခိၣ်ဖှူအသး အကိးပူၤအချၢဃံန့ၣ် ဃံလၤလီၤ. အကိးပူၤန့ၣ် ပှဲၤဒီးတၢ်အုၣ်တၢ်ကျၢ် တၢ်တဂ့ၤတဘၣ်သ့ၣ်တဖၣ်န့ၣ်လီၤ. တၢ်လၢတၢ်သွၣ်ခိၣ် ပကလဲၤတုၤပူၤ ကိးဂၤဒဲးလီၤ. ပမ့ၢ်တလဲၤတုၤပူၤအဃိဒီး တဘၣ်သးအုးတဂ့ၤ, မုၢ်ကအိၣ်ဝဲဒၣ်တနံၤ လၢပကလဲၤဘၣ်ကိးဂၤဒဲးစ့ၢ်ကီးလီၤ. အဃိသတးဒီး ပမ့ၢ်ကွၢ်တၢ်သွၣ်ခိၣ်တနီၤနီၤန့ၣ်မး နကွၢ်န့ၣ်ဃံလၤဒိၣ်မးလီၤ. ဒီးပမ့ၢ်ကွၢ်လၢစစ်သင်္ချိုင်းမ့ၢ်ဂ့ၤ, ဒီးပမ့ၢ်ကွၢ်လၢထံဂၤကီၢ်ဂၤမ့ၢ်ဂ့ၤ, တၢ်သွၣ်ခိၣ်န့ၣ် အိၣ်ဒီးနီၣ်ဧိၤမံၤဧိၤသ့ၣ်တဖၣ်လီၤ. အိၣ်ဒီးသံၣ်ဧိၤဖိသ့ၣ်တဖၣ်လီၤ. ကုၢ်တပျဲၢ်ဘၣ်တပျဲၢ်ဒံးဘၣ်တၢ်မၤဃံဃံလၤလၤသနာ်က့န့ၣ်, လၢအကိးဘူးတၢ်လၢအိၣ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်အုၣ်တၢ်ကျၢၤ, တၢ်တဂ့ၤတဘၣ်, တၢ်တကြၢးတနါသ့ၣ်တဖၣ်လီၤ. တၢ်လၢပှၤကညီအတၢ်အိၣ်မူန့ၣ် ဖဲအိၣ်မူခါန့ၣ် အဲၣ်ဒိးဃံလၤဝဲတကးဘၣ်, မ့ၢ်သံဒၣ်လဲာ် အဲၣ်ဒိးသံဝဲဒၣ်လၢဃံဃံလၤလၤကိးဂၤဒဲးလီၤ. မ့ၢ်တနာ်သံကွၢ်, မ့ၢ်နအဲၣ်ဒိးသံလံဒ်လဲၣ်. မတၤတဂၤမးတအဲၣ်ဒိးသံဝဲဒၣ်လၢအခိၣ်ဝံၤတကပၤဘၣ်, ဒီးအခးဝံၤတကပၤဘၣ်, အမဲာ်ချံအီဒီးတခီ, ကွၢ်ဒၣ်တခီ, ဒီးအပျ့ၤဖိထွါဒီးတစဲးဖိ, မတၤတဂၤမး တအဲၣ်ဒိးသံ ရုပ်ဆိုးပန်းဆိုးဒ်န့ၣ်နီတဂၤမး. ပှၤအဲၣ်ဒိးသံဒၣ်ဃံဃံလၤလၤကိးဂၤဒဲးန့ၣ်လီၤ. အဃိတနံၤညါအံၤအလီၢ်လၢပကဘၣ်သ့ၣ်ညါဝဲဒၣ် တၢ်လၢတၢ်သးခိၣ်န့ၣ် ဃံလၤ လၢနီၢ်ခိလၢသူၣ်လၢသးန့ၣ် ပှဲၤဒီးတၢ်တဂ့ၤတၢ်တဘၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်ကဒါက့ၤန့ၣ် လၢကီၢ်ပယီၤပူၤ ပှၤဗုဒ္ဓဖိတဂၤ အဝဲအဲၣ်ဒိးသ့ၣ်ညါဝဲဒၣ် အတၢ်အိၣ်မူလၢခံကတၢၢ်မ့ၢ်သံန့ၣ် ပှၤကဟဲဝဲဒၣ်ဒ်လဲၣ် ပှၤကမၤတၢ်မနုၤလဲၣ်န့ၣ် အဲၣ်ဒိးသ့ၣ်ညါဝဲဒၣ် စွ့စွ့အဃိဒီး အဝဲပာ်လီၤအသးဒ်သိးပှၤအသံတဂၤလီၤ. ဒီးကွဲဝဲဒၣ်တၢ်သံလံာ်ကွဲမုာ်လီၤ. ဒီးရၤလီၤဝဲဒၣ်လၢကမျၢၢ်သ့ၣ်တဖၣ်အအိၣ်လီၤ. အဝဲတဲာ်ပီၣ်တဲာ်ပီတၢ်ဒီးဟံၣ်ဖိဃီဖိလီၤ. ဒီးပှၤဟဲဝဲဒၣ်လီၤ. ဒ်န့ၣ်အသိး ဖိဆံးစီၤသီသ့ၣ်တဖၣ် ကွဲမုာ်ဝဲဒၣ်ဒီးဟဲဝဲဒၣ်လီၤ. မၤလီၤဝဲဒၣ်လိ အဃံအလၤတဖျၢၣ် လၢကလဲၤနုာ်အိၣ်ဝဲဒၣ်လီၤ. တၢ်ဆၢကတီၢ်ဘၣ်ဒီး အဝဲလဲၤနုာ်အိၣ်ဝဲဒၣ်လီၤ. အဝဲကနၣ်ဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ခဲဆ့, ဒီးအိၣ်ဒီးတၢ်ဘူၣ်အီၣ်ဘူၣ်အီသ့ၣ်တဖၣ်, ဒီးတၢ်ရဲၣ်တၢ်ကျဲၤဝံၤအလီၢ်ခံန့ၣ် အဝဲက့ၤကွၢ်က့ၤဝဲဒၣ် အတၢ်သံအတၢ်ရဲၣ်တၢ်ကျဲၤတခါအံၤ, ဒီးသူၣ်ခုသးခု သူၣ်မံသးမံဝဲဒၣ်ဒိၣ်မး, ခီဖျိလၢပှၤဟဲပာ်ဖျါဒီးအတၢ်အဲၣ်, ခီဖျိလၢပှၤမၤတၢ်ရဲၣ်တၢ်ကျဲၤဒ်အဃိလီၤ. အဝဲတချုး COVID ဆၢကတီၢ်လီၤ. ဖဲ COVID ဆၢကတီၢ်ဒီးပှၤတဂၤအံၤမ့ၢ်သံန့ၣ် ဘၣ်သ့ၣ်သ့ၣ် ပှၤကမၤအီၤဃံဃံလၤလၤန့ၣ် တမ့ၢ်ကသ့ဝဲဒၣ်ဘၣ်. တနံၤညါယအဲၣ်ဒိးစံးဝဲဒၣ်န့ၣ် ပမၤဃံမၤလၤ ပသူၣ်ပသး ပသူၣ်ဂ့ၢ်သးကျိၤန့ၣ် ဂ့ၤန့ၢ်ဒိၣ်န့ၢ်ဒံး ပမၤဃံမၤလၤ ပနီၢ်ခိလၢပှၤထံၣ်ပှၤန့ၣ်လီၤ. အဂ့ၢ်ဒ်လဲၣ်, ပှၤကိးဂၤဒဲး မုၢ်တနံၤန့ၣ် ကဘၣ်သံဝဲဒၣ်ကိးဂၤဒဲးလီၤ. တုၤပသံလံန့ၣ် ခံသီသၢသီန့ၣ် တၢ်နၢအုၣ်သ့ၣ်တဖၣ်ဟဲထီၣ်လီၤ. ပှၤလၢလီၤအဲၣ်လီၤကွံမ့ၢ်သံစ့ၢ်ကီးနၢအုၣ်လီၤ. ပှၤလၢလၢ်အဲၣ်စ့ၢ်ကီးမ့ၢ်သံစ့ၢ်ကီးနၢအုၣ်လီၤ. ပှၤလၢအနီၣ်ထီၣ်မ့ၢ်သံနၢအုၣ်လီၤ. ပှၤလၢအနီၣ်ဖုၣ်မ့ၢ်သံနၢအုၣ်လီၤ. နအိၣ်လၢကီၢ်ပယီၤမုၢ်ဂ့ၤ, နအိၣ်လၢထံဂၤကီၢ်ဂၤမ့ၢ် နမ့ၢ်သံဒ်လဲၣ်ဒ်လဲၣ်ဂ့ၤ, ခံသီသၢသီဒီး နနၢအုၣ်လီၤ. ဒီးပှၤကညီတဂၤန့ၣ် တုၤအသံဝဲဒၣ်ဝံၤလီၢ်ခံန့ၣ် တၢ်လၢအိၣ်လၢအကိးပူၤသ့ၣ်တဖၣ်န့ၣ် အိၣ်သံကျၣ်သံလၢညါ ဝံၤမး ဟးထီၣ်လၢတၢ်အချၢ, ဒီးပနီၢ်ခိတခါအံၤ အိၣ်သံကျၣ်သံက့ၤဝဲဒၣ်န့ၣ်လီၤ. အဃိသတးဒီးပမ့ၢ်ကွၢ်လၢ ရင်ခွဲရုံ သ့ၣ်တဖၣ်န့ၣ် ပထံၣ်ဘၣ်လီၤ. ပှၤလၢအသံစိာ်သ့ၣ်တဖၣ်န့ၣ် အသးနါပှၢ်တုၤလီၤလၢဟဲဖဲန့ၣ် ဘၣ်တၢ်ကွဲးသ့ၣ်ဖး ဒီးဘၣ်တၢ်ဟံးန့ၢ်အပှ့ၤကဖုသ့ၣ် ဘၣ်တၢ်ကွံာ်ပၢကွံာ်အီၤ ဒ်သိးပှၤပာ်အီၤကခဲဝဲဒၣ်အဂီၢ်န့ၣ်လီၤ. ဟီတနံၤညါအံၤ အလီၢ်အိၣ်လၢပကဘၣ်ဆိကမိၣ်ထီၣ်က့ၤ ပဝဲတၢ်အိၣ်မူအိၣ်ဂဲၤန့ၣ်လီၤ. အဃိသတးဒီးပမ့ၢ်ကွၢ်ကဒါက့ၤ ပှၤဖၤရံၤၡဲစးဒုးကဲသ့ၣ်တဖၣ် အတၢ်အိၣ်မူအိၣ်ဂဲၤန့ၣ် ပမ့ၢ်ကွၢ်လၢနီၢ်ခိတကပၤန့ၣ် ဃံလၤဒိၣ်မးလီၤ. အိၣ်ဒီးတၢ်ပာ်စီဆှံသးလီၤ, အိၣ်ဒီးတၢ်ဒုၣ်တၢ်, အိၣ်ဒီးတၢ်ထုကဖၣ်, အိၣ်ဒီးတၢ်လုၢ်ထွဲပိာ်ထွဲ မၤထွဲ ယွၤအတၢ်သိၣ်တၢ်သီလၢလၢပှဲၤပှဲၤလီၤ. ဘၣ်ဆၣ်ဒီးလၢအကိးပူၤန့ၣ် ပှဲၤဒီးတၢ်တဂ့ၤတၢ်တဘၣ်သ့ၣ်တဖၣ်န့ၣ်လီၤ. အခဲအံၤန့ၣ် ပမ့ၢ်ကွၢ်လၢတၢ်အချၢန့ၣ်မ့ၢ် ကွၢ်ဂၤတဘျီ ပကထံၣ်ဘၣ်တၢ်မနုၤလဲၣ်. ပထံၣ်ဘၣ်တၢ်ကပီၤလီၤ. လၢတၢ်ကိးပူၤစီန့ၣ် ပထံၣ်ဘၣ်တၢ်ကပီၤလီၤ. ပှၤအါဂၤအတၢ်ထံၣ်န့ၣ် ကမ့ၢ်တၢ်တမံၤဃီသနာ်က့န့ၣ် လၢယဂီၢ်န့ၣ် တမ့ၢ်ဝဲဒၣ်ဘၣ်. လၢတၢ်ချၢန့ၣ်တၢ်ခံးလီၤ. လၢတၢ်ကိးပူၤစ့ၢ်ကီးန့ၣ် တၢ်ခံးလီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢအခံးအနးတခါအံၤန့ၣ် ဒိၣ်ဘၢဝဲဒၣ်ယတၢ်ထံၣ်အဃိသတး ယမ့ၢ်ကွၢ်တၢ်ဖဲလဲၣ်ဖဲလဲၣ်ဂ့ၤန့ၣ် ယထံၣ်တၢ်လၢအခံးန့ၣ်လီၤ. တနံၤညါအံၤ ပသးတခါအံၤန့ၣ် မ့ၢ်ခံးန့ၣ်မ့ၢ် ပတၢ်ထံၣ်ခံးဝဲဒၣ်သ့လီၤ. ပသးတခါအံၤမ့ၢ်ခံးမ့ၢ် ပတၢ်ဆိကမိၣ်ခံးဝဲဒၣ်သ့လီၤ. ပသးတခါအံၤမ့ၢ်ခံးန့ၣ် ပတၢ်ဖံးတၢ်မၤခံးဝဲဒၣ်သ့လီၤ. ပသးတခါအံၤမ့ၢ်ခံးန့ၣ် ပ ပခီၣ်ခါသ့ၣ်တဖၣ်ခံးဝဲဒၣ် သ့ဝဲဒၣ်န့ၣ်လီၤ. အဃိသတးပထံၣ်ဘၣ်လီၤ. ပှၤဖၤရံၤၡဲအတၢ်အိၣ်မူအိၣ်ဂဲၤ ဖဲလၢအထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီဘၣ်တဘျီန့ၣ် တၢ်တဂ့ၤတၢ်တဘၣ်သ့ၣ်တဖၣ်ဟဲထီၣ်လၢအထးခိၣ်ပူၤလီၤ. ပာ်ဒ့ၣ်ပာ်ကမၣ်ဝဲ တၢ်တဂ့ၤတၢ်တဘၣ်သ့ၣ်တဖၣ် ဟဲထီၣ်လၢအတၢ်ဆိကမိၣ်ပူၤ လၢကဘၣ်ကုၢ်ထီၣ်တၢ်အဲၣ်တၢ်သီဒ်လဲၣ်, ဒီးတၢ်တဂ့ၤတၢ်တဘၣ်သ့ၣ်တဖၣ် ဟဲထီၣ်လၢအတၢ်ထံၣ် လၢကဘၣ်ထံၣ်ကမၣ်ကစၢ်ယ့ၣ်ၡူးခရံာ်ဒ်လဲၣ်လီၤ. ခီဖျိလၢတၢ်တဂ့ၤတၢ်တဝါသ့ၣ်တဖၣ်အံၤန့ၣ် အိၣ်လၢအပူၤအဃိသတး တၢ်လၢဟဲထီၣ်လၢအပူၤသ့ၣ်တဖၣ်ခဲလၢာ်ခဲဆ့န့ၣ် တဂ့ၤတဝါစ့ၢ်ကီးဘၣ်. ဒီးတနံၤညါအံၤ အလီၢ်လၢပကဘၣ်ဆိကမိၣ်ထီၣ်လီၤ. ပမ့ၢ်ကွၢ်သ့ၣ်သၣ်ဖိတဖျၢၣ်အချၢဃံ ဂ့ၤဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပမ့ၢ်အီလီၤကွၢ်လၢအကအိၣ်မ့ၢ်တဂ့ၤန့ၣ် မတၤတဂၤမးတအီၣ်ဘၣ် ပကစုကွံာ်လီၤ. ဒ်န့ၣ်အသိး တၢ်အိၣ်မူလၢအဖျါဃံဖျါလၤ လၢနီၢ်ခိနီၢ်ခီ လၢအကိးပူၤမ့ၢ်တဂ့ၤန့ၣ် မ့ၢ်တၢ်အိၣ်မူလၢကစၢ်ခရံာ်တသးလီစ့ၢ်ကီးဘၣ်. အဝဲပထံၣ်ဘၣ်ကိးမံၤခရံာ်ဖိ လၢဖျါဃံဖျါလၤလၢနီၢ်ခိ လၢသူၣ်လၢသး ပှဲၤဒီးတၢ်တဂ့ၤတၢ်တဘၣ်သ့ၣ်တဖၣ်န့ၣ်လီၤ. ဒီးခရံာ်ဖိခံကလုာ်တကလုာ် တဘၣ်ချံအခရံာ်ဖိ တၢ်ကတိၤတဘၣ်ချံတခါအံၤစ့ၢ်ကီးန့ၣ် ပထံၣ်ဘၣ်လီၤ. လၢလံာ်မးသဲအဆၢဒိၣ် 17 ပူၤန့ၣ် သုတၢ်စူၢ်တၢ်နာ်မ့ၢ်အိၣ်ထဲသိးတဘၣ်ချံန့ၣ်ဒီး ကစၢၢ်တဖျၢၣ်ဒၣ်လဲာ် ပမ့ၢ်အဲၣ်ဒိးသူၣ်လီၤသုကျဲ ပသူဝဲဒၣ်သ့လီၤ. အဝဲပထံၣ်ဘၣ်တၢ်အဒိအတဲာ်ဘၣ်ဃးဒီးတဘၣ်ချံန့ၣ်လီၤ. ပတၢ်အိၣ်မူအိၣ်ဂဲၤ ပတၢ်စူၢ်တၢ်နာ်တခါအံၤန့ၣ် ဒ်သိးကကဲထီၣ်ကအိၣ်ဒီးတဘၣ်ချံကသ့ဝဲဒၣ်အဂီၢ်န့ၣ် ပတၢ်အိၣ်မူအိၣ်ဂဲၤတခါအံၤန့ၣ် ကဘၣ်လီၤဂာ်ဒ်သိးတဘၣ်ချံတဖျၢၣ်စ့ၢ်ကီးလီၤ. တၢ်လၢတၢ်အချံမျိုးန့ၣ် ကဘၣ်လီၤတဲာ်ဝဲဒၣ်မး မဲထီၣ်ဒိၣ်ထီၣ်ဝဲဒၣ် သ့ဝဲဒၣ်န့ၣ်လီၤ. အဃိသတးပထံၣ်ဘၣ်လီၤ. လံာ်မးသဲအဆၢဒိၣ် 13 ပူၤန့ၣ် မူခိၣ်ဘီမှံၤလီၤဂာ်ဒ်သိးတဘၣ်ချံ, အဝဲန့ၣ်ပြံန့ၢ်တၢ်ဂာ်ခံခဲလၢာ်, တုၤအမဲထီၣ်ဒိၣ်ထီၣ်န့ၣ် နီၣ်ဧိၤမံၤဧိၤ ကဲထီၣ်သ့ၣ်တထံး ထိၣ်ဖိတဖၣ်လၢဟဲအိၣ်လၢအဒ့ခံဒ့လီၤ. တဘၣ်ချံလၢအဆၣ် တဘၣ်ချံလၢအဂ့ၤန့ၣ် တုၤအလီၤတဲာ်လၢဟီၣ်ခိၣ်န့ၣ်ဒီး မဲထီၣ်ဒိၣ်ထီၣ် တုၤဒၣ်လဲာ် ကဲထီၣ်တၢ်အိၣ်ဘှံး လၢထိၣ်ဖိလံၣ်ဖိအဂီၢ်န့ၣ်လီၤ. တၢ်လၢတဘၣ်ချံန့ၣ် တဘၣ်မုာ်န့ၣ် အိၣ်ဝဲဒၣ်အကလုာ်အကလုာ် လၢပထံပကီၢ် တဘၣ်သ့ၣ်တဖၣ်ဒုးတမ့ၢ်တၢ်အိၣ်ဘှံးအိၣ်သါ လၢထိၣ်ဖိလံၣ်ဖိအဂီၢ်ဘၣ်, မ့ၢ်ဝဲဒၣ်တၢ်အီၣ်တၢ်အီ လၢပှၤကညီကအီၣ်အီအဂီၢ်, ပှၤမၤဝဲဒၣ်တဘၣ်ဆံၣ်, ပှၤမၤတဘၣ်ဆၢ, တနီၤနီၤသူၣ်ဝဲဒၣ်ဆါအီၣ်ဝဲဒၣ်, တနီၤနီၤဒီးပှ့ၤအီၣ်ဝဲဒၣ်. ဘၣ်ဆၣ်ဒီးပမ့ၢ်ကွၢ်လၢအံၣ်စရ့လးထံကီၢ်န့ၣ် တဘၣ်သ့ၣ်တဖၣ်န့ၣ် အမူးန့ၣ်ဒိၣ်ထီၣ်မး တုၤဒၣ်လဲာ် ကဲထီၣ်တၢ်အိၣ်ဘှံးအိၣ်သါလၢထိၣ်ဖိလံၣ်ဖိအဂီၢ်လီၤ. တၢ်အိၣ်မူလၢအလီၤဂာ်ဒ်သိး တဘၣ်ချံန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်အိၣ်မူအိၣ်ဂဲၤန့ၣ် ကစၢ်ခရံာ်တဲဝဲဒၣ်လီၤ. လံာ်မးသဲအဆၢဒိၣ် 11 20 ပှၤလၢတၢ်ဘှံးအသး ဝံတၢ်ယိးတၢ်ဃၢခဲလၢာ် ဟဲဆူယအိၣ်တက့ၢ်. ယကဒုးအိၣ်ဘှံးသု ဒ်န့ၣ်အသိး တချုးလၢက့ၤထီၣ်ဘၣ်ဒီးတဲတ့ၢ်ဝဲဒၣ်လၢကက့ၤကတဲာ်ကတီၤ တၢ်အိၣ်တၢ်ဆိး လၢပကဘၣ်အိၣ်ဆိး အခရံာ်မ့ၢ်တၢ်အိၣ်ဘှံးအိၣ်သါလီၤ. အဃိသတးပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 11 24 ပူၤန့ၣ် ဘုချံတဖျၢၣ်မ့ၢ်တလီၤတဲာ်အိၣ်သံဘၣ်ဒီး အိၣ်ဒၣ်အတၢ်တဖျၢၣ်ဧိၤလီၤ. မ့ၢ်လီၤတဲာ်အိၣ်သံဒီး သၣ်ထီၣ်ဝဲဒၣ်အါဖျၢၣ်လီၤ. လံာ်စီဆှံတတီၤအံၤ ကစၢ်ခရံာ်ဒိလီၤအသးဒ်သိးမ့ၢ်တၢ်အချံတခါလီၤ. တၢ်လၢဘုချံတဖျၢၣ်အပူၤန့ၣ် protein ဒၣ်အိၣ်လၢဝဲပှဲၤဝဲလီၤ. အခဲအံၤပအီၣ်မ့ၤ ပန့ၢ်ဂံၢ်န့ၢ်ဘါခီဖျိလၢ protein ဒၣ်သ့ၣ်တဖၣ်လီၤ. ဘၣ်ဆၣ်ဒီးဘုချံတဖျၢၣ်အံၤ တုၤအလီၤတဲာ်လၢဟီၣ်ခိၣ်လာ်န့ၣ် protein ဒၣ်သ့ၣ်တဖၣ်မ့ၢ်တဟးဂီၤန့ၣ် အဝဲမဲထီၣ်ဝဲဒၣ်တသ့ဘၣ်လ့ၤတက့ၤဘၣ်. Protein ဒၣ်အတၢ်ဟးဂီၤတခါအံၤန့ၣ် မ့ၢ်ဒ်သိးလၢ ဘုတဖျၢၣ်အံၤန့ၣ် ကမဲထီၣ်ကဒိၣ်ထီၣ် ကသၣ်ထီၣ်ဝဲဒၣ်အဂီၢ်န့ၣ်လီၤ. တနံၤညါအံၤ ပဝဲသ့ၣ်ကိးဂၤဒဲး ပသံတ့ၢ်လၢတၢ်ဒဲးဘးအတၢ်သံယံာ်တ့ၢ်မးလံ. ဒ်သိးလၢပကမူထီၣ်က့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်အနီၢ် ကစၢ်ဒၣ်ဝဲ မ့ၢ် protein ဒၣ်လၢပဝဲသ့ၣ်တဖၣ်အဂီၢ် လၢကမၤမူထီၣ်က့ၤပှၤန့ၣ်လီၤ. အဃိသတးလံာ်ယိၤဟၣ်အဆၢဒိၣ် 6 ဆၢဖိ 47 န့ၣ် ပှၤလၢစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်န့ၣ်လီၤ. တနံၤညါအံၤ ခီဖျိလၢပစူၢ်က့ၤနာ်က့ၤခရံာ်အဃိဒီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလံ. ခီဖျိလၢပစူၢ်က့ၤနာ်က့ၤခရံာ်အဃိဒီး ပဒိးန့ၢ်ဘၣ်မူခိၣ်ဘီမုၢ်အတၢ်န့ၢ်သါ လၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. အဃိသတးဒီးတနံၤညါအံၤ ပကဘၣ်သ့ၣ်ညါလီၤ. ဒ်သိးပကနုာ်ဘၣ်ဆူမူခိၣ်ဘီမုၢ် တၢ်အိၣ်ဒုးကသ့အဂီၢ်န့ၣ် ဖဲပအိၣ်မူလၢဟီၣ်ခိၣ်အံၤန့ၣ် ပကဘၣ်အိၣ်မူတီလိၤဝဲဒၣ်လီၤတံၢ်လီၤဆဲးလီၤ. အဃိသတးဒီးပထံၣ်ဘၣ်ဖဲလံာ်မးသဲအဆၢဒိၣ် 5 အဆၢဖိ 20, သုတၢ်တီတၢ်လိၤမ့ၢ်တအါန့ၣ်, ပှၤဖၤရံၤၡဲပှၤကွဲးလံာ်သ့ၣ်တဖၣ်ဘၣ်ဒီး, သုတနုာ်ဘၣ်ဆူမူခိၣ်ဘီမုၢ်ပူၤဘၣ်ဒီး ကစၢ်ယ့ၣ်ၡူးခရံာ်စံးကဒီးဝဲဒၣ်လီၤ. အဃိတနံၤအံၤ ပတၢ်တီတၢ်လိၤ ကဘၣ်အါန့ၢ်ပှၤဖၤရံၤၡဲ, စးဒူကဲစံးတၢ်န့ၣ်, တမ့ၢ်လၢပကဘၣ်တီလိၤဖျါဃံဖျါလၤလၢ နီၢ်ခိနီၢ်ခီတကပၤဘၣ်. ပကဘၣ်တီလိၤလၢသူၣ်လၢသးတကပၤလီၤ. စီၤပီလူးစံးဝဲဒၣ်လီၤ. ဘၣ်တၢ်ပာ်တီပာ်လိၤပှၤခီဖျိလၢ ပနာ်ကစၢ်ယ့ၣ်ၡူးခရံာ်, ပတူၢ်လိာ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဘၣ်ဆၣ်ဒီးပှၤဖၤရံၤၡဲသ့ၣ်တဖၣ်န့ၣ် တတူၢ်လိာ်ခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအဃိဒီး, ဘၣ်တၢ်ပာ်တီပာ်လိၤအီၤတသ့ဘၣ်. အဃိတနံၤညါအံၤ ပကဘၣ်အိၣ်မူတီလိၤစံးတၢ်န့ၣ်, ပကဘၣ်ဖျါဃံဖျါလၤလၢသူၣ်လၢသး, ပကဘၣ်အိၣ်မူဒ်ခရံာ်ဖိတဂၤအတၢ်အိၣ်မူ လီၤတံၢ်လီၤဆဲးန့ၣ်လီၤ. အဂ့ၢ်ဒ်လဲၣ်, ယွၤလၢပဘါအီၤ, ယွၤလၢပနာ်အီၤတဂၤအံၤန့ၣ် တကွၢ်ဝဲဒၣ် ပနီၢ်ခိတၢ်အိၣ်သး, တကွၢ်ဝဲဒၣ်ပတၢ်လၢတၢ်ပှဲၤသ့ၣ်တဖၣ်အဖီခိၣ်ဘၣ်. ကွၢ်ဝဲဒၣ်ပတၢ်ပာ်သူၣ်ပာ်သးလၢသူၣ်ဂ့ၢ်သးကျိၤအဖီခိၣ်ဒီး ဆိၣ်ဂ့ၤပှၤလီၤန့ၣ် ပထံၣ်ဘၣ်ဖဲ လံာ် 1 ၡမူၤအ့လး အဆၢဒိၣ် 16 ဒီးအဆၢဖိ 7 ဖဲန့ၣ်, ယွၤကလုၢ်လီၤဘၣ်ဝဲဒၣ်လၢ ဝံၡမူၤအ့လး လၢကဘၣ်လဲၤဖှူန့ၢ်ဝဲဒၣ် စီၤယံၤၡဲအဖိသ့ၣ်တဖၣ်အကျါတဂၤ လၢကကဲထီၣ်ဝဲဒၣ်စီၤပၤအဂီၢ်လီၤ. စီၤယံၤၡဲဃုထၢထီၣ်ဝဲဒၣ်အဖိခွါနွံဂၤ လၢကဘၣ်ကဲထီၣ်စီၤပၤတဂၤဂၤလီၤ. အဝဲသ့ၣ်တဖၣ်တချုးဘၣ်တၢ်ဖှူအီၤန့ၣ် ဘၣ်မၤစီဆှံလီၤအသးလီၤ. ဘၣ်ဟဲဒုးနဲၣ်အသးလၢဝံအမဲာ်ညါ, ဝံဒၣ်လဲာ်န့ၣ် ယွၤအကလုၢ်မ့ၢ်လီၤဘၣ်မး ကဘၣ်ဖှူဝဲဒၣ်လီၤ. အဃိသတးဖဲတန့ၣ် ပထံၣ်ဘၣ်ဖိဝဲၤကိာ် ဖိအဒိၣ်တဂၤန့ၣ် မၤစီဆှံလီၤအသးဝံၤ ဟဲလၢဝံအမဲာ်ညါလီၤ. ဖဲဝံန့ၣ်ကွၢ်ဝဲဒၣ်ဖိခွါဒိၣ်တဂၤအံၤန့ၣ် ဂ့ၤဝဲဒၣ်ဒိၣ်မး, ဃံလၤဝဲဒၣ်ဒိၣ်မး, ဒီးစံးဝဲဒၣ်လၢအသးကိးညါပူၤ, ယွၤအပှၤဒိးဖှူသး ကမ့ၢ်ဒၣ်ပှၤအံၤလီၤ. ဖဲန့ၣ်ယွၤကလုၢ်န့ၣ်သီၣ်ထီၣ်ဝဲဒၣ်တဘၣ်ကွၢ် နီၢ်ခိတၢ်အိၣ်သးတဂ့ၤ, ယညိကွံာ်လံအီၤလံ. မ့ၢ်ဘၣ်တၢ်လၢအပူၤန့ၣ် ဖိခွါနွံဂၤဟဲဒုးနဲၣ်သးတဂၤတဂၤတဂၤ, တမ့ၢ်ယွၤအပှၤဒိးဖှူသးနီတဂၤဘၣ်. လၢခံ ဘၣ်တၢ်ဒုးသ့ၣ်ညါက့ၤ ဖိအတီၢ်တဂၤ လၢပှၢ်လၢ်ကျါလၢအကွၢ်သိဒီးမဲာ်တဲးလဲး, ဝံမဲဝဲဒၣ်ပှၢ်လၢ်ကိာ် ဖိတဂၤတုၤဟဲက့ၤဝဲဒၣ်အလီၢ်ခံန့ၣ် ယွၤအကလုၢ်ဘၣ်လၢကဘၣ်တၢ်ဖှူအီၤန့ၣ်လီၤ. အဃိသတးဒီး 1 ၡမူၤအ့လး ဆၢဒိၣ် 16 ဆၢဖိ 2 အကတၢၢ်န့ၣ် ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသး. ကစၢ်ယွၤတကွၢ်ဝဲဒၣ် ပနီၢ်ခိတၢ်အိၣ်သးသ့ၣ်တဖၣ်ဘၣ်. ကစၢ်ယွၤကွၢ်ဝဲဒၣ် ပသူၣ်ပသးသ့ၣ်တဖၣ်အဖီခိၣ်ဒီး ကစၢ်ယွၤဆိၣ်ဂ့ၤဆိၣ်ဝါဝဲဒၣ်ပှၤန့ၣ်လီၤ. တနံၤညါအံၤ ခရံာ်ဖိလၢအလီၤဂာ်ဒ်သိးတဘၣ်ချံန့ၣ် ကဘၣ်မ့ၢ်ခရံာ်ဖိလၢအဂ့ၤလၢသူၣ်ဂ့ၢ်သးကျိၤလၢအဆါ လၢကမဲထီၣ်ဝဲဒၣ်အဂီၢ်န့ၣ်လီၤ. တၢ်ကတိၤလၢခံန့ၣ် တနံၤညါအံၤ အလီၢ်လၢပကဘၣ်ဆိကမိၣ်ထီၣ်လီၤ တၢ်လၢပှၤခရံာ်ဖိတဂၤအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအဂ့ၤဝဲဒၣ်, ကဘၣ်အိၣ်မူလၢတၢ်အိၣ်မူအဂ့ၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်လဲာ်န့ၣ် အိၣ်မူတ့ၢ်, နဲၣ်လိတ့ၢ်, သိၣ်လိပှၤလၢ ပကဘၣ်အိၣ်မူတၢ်အိၣ်မူလၢအဂ့ၤ, အဝဲအနီၢ်ကစၢ်စ့ၢ်ကီးအိၣ်မူဒိတ့ၢ်လၢအဂ့ၤလၢပမဲာ်ညါလီၤ. မဟါတမါ ကၣ်ဒံၣ် အဝဲကွၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်ဘၣ်သူၣ်ဘၣ်သးဒိၣ်မးလီၤ. ဒီးကွၢ်က့ၤဝဲဒၣ်ကစၢ်ယ့ၣ်ၡူးခရံာ် အတၢ်သိၣ်တၢ်သီသ့ၣ်တဖၣ်ဒီးဂ့ၤဒိၣ်မး တူၢ်လိာ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးဖဲလၢအလဲၤကွၢ်ဝဲဒၣ်ပှၤခရံာ်ဖိအတၢ်အိၣ်မူန့ၣ် သးဟးဂီၤဝဲဒၣ် ခီဖျိလၢခရံာ်ဖိအတၢ်အိၣ်မူအိၣ်ဂ့ၤ တဒ်သိးလိာ်သးဒီးကစၢ်ယ့ၣ်ၡူးခရံာ်အဃိန့ၣ်လီၤ. ပယီၤအတၢ်ကတိၤအိၣ်ဝဲဒၣ်လီၤ. မူရင်ကောင်းရင် မိတ္တူကောင်းတယ်. ကစၢ်ယ့ၣ်ၡူးခရံာ်ဒုးအိၣ်မူတ့ၢ် နဲၣ်လိတ့ၢ်ပှၤ လၢတၢ်အိၣ်မူလၢအဂ့ၤသနာ်က့န့ၣ် မိတ္တူ လၢပမ့ၢ်အဖိသ့ၣ်တဖၣ်အံၤန့ၣ် ပမ့ၢ်တအိၣ်မူ တၢ်အိၣ်မူလၢအဂ့ၤဘၣ်ဒီး ပတကဲထီၣ်မိတ္တူလၢအဂ့ၤဒံးဘၣ်န့ၣ်လီၤ. တနံၤညါအံၤ ကစၢ်ယ့ၣ်ၡူးခရံာ်စံးဝဲဒၣ်လီၤ. သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီအမဲာ်ညါ ဒ်သိးလၢအကထံၣ်သုမၤတၢ်ဂ့ၤ ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်. ပတၢ်အိၣ်မူမ့ၢ်တဂ့ၤန့ၣ် ပကမၤတၢ်ဂ့ၤတၢ်ဝါအဂီၢ်စ့ၢ်ကီး ကီဝဲခဲဝဲဒၣ်ဒိၣ်မးန့ၣ်လီၤ. အဃိသတးဒီး လံာ်မးသဲအဆၢဒိၣ် 7 အဆၢဖိ 16 ဖဲန့ၣ်န့ၣ် ကစၢ်ယွၤဒိးတဲာ်ဝဲဒၣ် သ့ၣ်လၢအဂ့ၤတစုန့ၣ် တသၣ်ထီၣ်သ့ၣ်လၢအအၢအသၣ်ဘၣ်, ဒီးသ့ၣ်လၢအတဂ့ၤတစုန့ၣ် တသၣ်ထီၣ်စ့ၢ်ကီး သ့ၣ်လၢအဂ့ၤတစုအသၣ်စ့ၢ်ကီးဘၣ်. အဃိတနံၤညါအံၤ အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပတၢ်အိၣ်မူအခီပညီလီၤ. ပအိၣ်ဒီးတၢ်သူၣ်ဟ့သးဟ့ဧါ, ပအိၣ်ဒီးတၢ်သူၣ်က့ၣ်သးကါ, ပအိၣ်ဒီးတၢ်စၢဃာ်ပှၤဂၤအတၢ်ကမၣ်, ပအိၣ်ဒီးတၢ်ကွၢ်ပှၤတလိၤဧါ, တၢ်အိၣ်မူဒ်န့ၣ်သ့ၣ်တဖၣ်န့ၣ် တအိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤဘၣ်. အိၣ်ဝဲဒၣ်လၢ ပှၤဖၤရံၤၡဲသ့ၣ်တဖၣ်, စၤဒုကဲသ့ၣ်တဖၣ် အတၢ်အိၣ်မူအိၣ်ဂဲၤအပူၤန့ၣ်လီၤ. အဃိတနံၤညါအံၤ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်အသိး, အလီၢ်အိၣ်လၢပကဘၣ်သမံသမိးလီၤက့ၤပတၢ်အိၣ်မူ, ပမ့ၢ်ခရံာ်ဖိသ့ၣ်တဖၣ် လၢဖျါဃံဖျါလၤလၢနီၢ်ခိနီၢ်ခီ လၢအဝဲပှဲၤဝဲဒၣ်လၢပှၤကညီအမဲာ်ညါဧါ, မ့မ့ၢ်ပမ့ၢ်ခရံာ်ဖိသ့ၣ်တဖၣ်လၢ ဖျါဃံဖျါလၤလၢသူၣ်လၢသးလၢယွၤအမဲာ်ညါဧါ, အလီၢ်အိၣ်လၢပကဘၣ်ဆိကမိၣ်လီၤက့ၤန့ၣ်လီၤ. အဃိတနံၤညါအံၤ မ်ပကမ့ၢ်ပှၤသ့ၣ်တဖၣ် လၢခရံာ်ဖိလၢအတံၢ်နီၢ် လၢအိၣ်မူလီၤဖျါထီၣ်က့ၤခရံာ်အက့ၢ်အဂီၤ လၢပတၢ်အိၣ်မူပူၤကိးဂၤဒဲးတက့ၢ်န့ၣ်, မ့ၢ်တနံၤညါအံၤတၢ်ဆၢဂ့ၤဆၢဝါ ဒီးဟ့ၣ်ဂံၢ်ဟ့ၣ်ဘါ လၢလံာ်စီဆှံတတီၤအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်.